ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ, ယကဟံးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအမ့ၢ်တၢ်လီၢ်အဂ့ၢ်အကျိၤတစဲးဖိ, တၢ်လီၢ်တနံၣ်ညါလၢယိၤကီၢ်မး. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Thairath Online အဝဲကွဲးလီၤတၢ်ကစီၣ်ခိၣ်တီ တဲဝဲဒၣ်လၢ รัชดาเผย นานาชาติยกย่องสงกรานต์ไทย ดึงความสนใจทั่วโลก ใครก็เคลมไม่ได้ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်ယိၤ အပဒိၣ်ပှၤကတိၤတၢ်ပၢတဂၤ အမံၤလၢ รัชดา ธนาดิเรก အဝဲပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်တၢ်လီၢ်တနံၣ်ညါအံၤလၢယိၤကီၢ်န့ၣ် ထံဂုၤကီၢ်ဂၤပှၤပတြၢၤအီၣ်အူဝဲဒၣ်ဂ့ၤမး, တဲဝဲဒၣ်လၢမ့ၢ်တၢ်လိာ်ကွဲထံတခါ, မ့ၢ်တၢ်လုၢ်တၢ်လၢ်တခါ လၢအထုးန့ၢ်ပှၤလၢဟီၣ်ခိၣ်ဒီတဖျၢၣ်ညါအသူၣ်အသး, တၢ်ဂ့ၢ်တၢ်ကျိၤကါအံၤန့ၣ် ကီဒိၣ်မး လၢထံဂုၤကီၢ်ဂၤသ့ၣ်တဖၣ်ကမၤဒိးဝဲကတူာ်ဝဲဒၣ်မ့ၢ်နီၤ, ကီဒိၣ်မးန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 15 4 2026 ဖဲမုၢ်ဂီၤ 9 နၣ်ရံၣ် 9 ပနံးန့ၣ်လီၤ. ဒီးမုာ်ဒၣ်ဃီပှၤတဂၤန့ၣ် တၢ်နုာ်လီၤကွၢ်ကွၢ်လၢတၢ်ဂီၤလၢသဒ့အပူၤ တၢ်ကစီၣ်တခါတခါ, ပှၤတအဲၣ်ကူတၢ်ကူတၢ်ကၤ အဝဲဒၣ်ဖျါဖျါတဖျါဖျါဘၣ်, နကွၢ်မ့ၢ်ဃီၤသၣ်မိၢ်လိၣ်မိၢ်လိၣ်ဖျါထီၣ်ကယၢ်ပာ်ကလၤတဲဂုာ်က့ၤသုတဘူၣ်လၢၤဘၣ်. ဒီဒူၣ်ဒီထၢ, တၢ်အဃိသတးဒီး နကိးလီၤဝါတနီၤဒၣ်ဟဲဂဲၤတၢ်လီၢ်လၢတၢ်မုာ်ဘၣ်ယၤန့ၣ်, ဒီးတနံၣ်ညါအံၤ တၢ်မၤသးဘျုးညီညါ, တၢ်မၤသးတဲဂုာ်ဘၣ်တံၤသကိးဘၣ် လၢယနီၣ်ဘၣ် အိၣ်တဂၤ, တဲဝဲဒၣ်ပှၤတဂၤန့ၣ် ပှၤကွၢ်လၢ camera ပျဲဟးနၢမူအပိာ်မုၣ်ကတၢၢ်တၢၢ်ကျဲန့ၣ် တဲဝဲဒၣ်, အဃိသတးဘၣ်ပှၤလူၤဖီၣ်မ့ၢ်ချုးလံအသ့ၣ်ညါဘၣ်, ပှၤဖးဝဲန့ၣ် စောင့်ယာလီၤ ပယီၤတဲဝဲဒၣ်, အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ ဖဲ 15 သီ 4 2026 န့ၣ်ဒီး รัชดา ธนาดิเรก အဝဲကဲဝဲဒၣ်ပဒိၣ်အပှၤကတိၤတၢ်ပၢ အဝဲပာ်ဖျါဝဲဒၣ်လၢတၢ်လီၢ်အတၢ်အိၣ်သးလၢကီၢ်ကၠီၣ်တဲၣ်တနံၣ်ညါအံၤ ပှၤဒိၣ်ဒိၣ်မုၢ်မုၢ်ဒိၣ်မး, အဝဲန့ၣ်ဒီးပာ်ဖျါထီၣ်ဝဲဒၣ်လၢမ့ၢ်ဝဲဒၣ်ယိၤအတၢ်လီၢ် လၢအပှဲၤဒီးဂံၢ်ပှဲၤဒီးဘါ ဒီးတၢ်လီၢ်လၢယိၤကီၢ်န့ၣ် မ့ၢ်စ့ၢ်ကီးဝဲဒၣ် ကိးဝဲဒၣ်လၢ ဟီၣ်ခိၣ်ဒီဖျၢၣ် လုၢ်လၢ်ထူသနူ ပကတဲလၢ มรดกโลกทางวัฒนธรรม လုၢ်လၢ်ထူသနူလၢအမ့ၢ်ဝဲဒၣ်ဟီၣ်ခိၣ်ဒီဖျၢၣ်အတၢ်ထူးတၢ်တီၤ လၢဘၣ်တၢ်ပာ်ပနီၣ်ဘၣ်တၢ်ပတြၢၤဝဲဒၣ်လၢ UNESCO ဟီၣ်ခိၣ်ဒီဖျၢၣ် ထံကီၢ်ကိးဘ့ၣ်ဒဲးသ့ၣ်ညါဝဲ, ပမ့ၢ်ကိးထီၣ် สงกรานต์ န့ၣ် ကဘၣ်မ့ၢ်လၢယိၤကီၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် မ့ၢ်ဝဲဒၣ်တၢ်လိာ်ကွဲထံတခါလၢ အထုးန့ၢ်ဝဲဒၣ်ပှၤဟီၣ်ခိၣ်ဒီတဖျၢၣ်ညါအသူၣ်အသး တဲဝဲဒၣ်လၢပၣ်ဃုာ်ဝဲဒၣ်ဒီးတၢ်လုၢ်တၢ်လၢ်ထူသနူ ပၣ်ဃုာ်ဒီးတၢ်မုာ်တၢ်ပျီၣ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်တနံၣ်ညါအံၤန့ၣ် အဝဲ รัชดา ပာ်ဖျါထီၣ်ဝဲဒၣ်မး, တနံၣ်ညါအံၤန့ၣ်ဒီး ကီၢ်လၢအအိၣ်ဒီးအမီၤသီလၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် တစှၤန့ၢ်ဒံး 42 ဘ့ၣ်ဘၣ်, အသုဝဲသ့ၣ်တဖၣ် ပကတဲတ့ၢ်မးလၢပတြၢၤဝဲဒၣ် လၢယိၤမၤဝဲဒၣ်တၢ်လီၢ်ကိးနံၣ်ဒဲး လီၤဆီဒၣ်တၢ်တၢ်တနံၣ်ညါအံၤန့ၣ် မုာ်ဒိၣ်မးပျီၣ်ဒိၣ်မးန့ၣ်လီၤ. ကီၢ်သ့ၣ်တဖၣ်န့ၣ် ယဲၢ်ထီၣ်ဝဲဒၣ်မံၤတနီၤလီၤ. ဒ်အမ့ၢ်ဝဲဒၣ် UK, Switzerland, Denmark, Germany, India, Belgium, တရူး, Philippines, Vietnam, Australia, အမဲရကၤသ့ၣ်တဖၣ်, တကးဒံးဘၣ်တဲဝဲဒၣ် အဝဲလၢထံကီၢ်သ့ၣ်တဖၣ်န့ၣ် အတၢ်ကစီၣ်ပူၤန့ၣ် ဖျါထီၣ်ချုးလီၤခံစ့ၢ်ကီးန့ၣ်လီၤ. ဒိလီၤဝဲဒၣ်တၢ်လီၢ်လၢယိၤကီၢ်မးနီၤ, တၢ်လီၢ်လၢယိၤကီၢ်အကစီၣ်န့ၣ်ဒီး က့ၤဖျါထီၣ်ဝဲဒၣ်လၢ ထံဂုၤကီၢ်ဂၤသ့ၣ်တဖၣ်အတၢ်ကစီၣ်ပူၤန့ၣ်လီၤ. တဲဝဲဒၣ်တမ့ၢ်လၢအဝဲထံကီၢ်အခၢၣ်စးသ့ၣ်တဖၣ် ပတြၢၤအီၣ်အူဝဲဒၣ်တခါဘၣ်. ဟီၣ်ခိၣ်ဒီဖျၢၣ်အတၢ်ကစီၣ်သန့ ဒ်အမ့ၢ်ဝဲဒၣ် AP မ့ၢ်ဂ့ၤ, Reuters မ့ၢ်ဂ့ၤ, Euronews မ့ၢ်ဂ့ၤ, ဒီးတရူးအတၢ်ကစီၣ် Xinhua မ့ၢ်ဂ့ၤ, တဲဝဲဒၣ်လၢ เน้นรายงานภาพและบรรยากาศความหนาแน่นของผู้คนที่หลั่งไหลมาเล่นน้ำตามจุดต่างๆ တဲဝဲဒၣ်လၢ တၢ်ကစီၣ်သန့ဖးဒိၣ်လၢယဲၢ်ထီၣ်အမံၤသ့ၣ်တဖၣ်န့ၣ်ဒီး အသုဝဲ အပျၢ်လီၤဝဲဒၣ်အပှၤမၤတၢ်ကစီၣ်သ့ၣ်တဖၣ်န့ၣ် ဟဲလီၤဝဲဒၣ်လၢယိၤကီၢ် ဒီးဒိဃာ်ဝဲဒၣ်တၢ်ဂီၤသ့ၣ်တဖၣ်န့ၣ် လၢတၢ်လီၢ်တဘျုးတီၤ ဒ်အမ့ၢ်ဝဲဒၣ်ကိးဝဲ ถนนข้าวสาร အသုဝဲသ့ၣ်တဖၣ်န့ၣ်ဒီး report ထီၣ်ဝဲဒၣ် ပှၤလိာ်ကွဲထံဖဲန့ၣ်စ့ၢ်ကီး, ဝံၤဘျီန့ၣ် တဲဝဲဒၣ် ยกให้เป็นหนึ่งในเทศกาลที่ยิ่งใหญ่ และมีชีวิตชีวาที่สุดในโลก တၢ်ကစီၣ်သန့သ့ၣ်တဖၣ်န့ၣ် ပာ်ဝဲဒၣ်လၢတဲဝဲဒၣ်မ့ၢ်တၢ်လိာ်ကွဲထံနီၤ မ့ၢ်တၢ်လုၢ်တၢ်လၢ်တခါလၢ ဒိၣ်ဒိၣ်မုၢ်မုၢ်လီၤ. ဝံၤဘျီန့ၣ် တဲဝဲဒၣ်မ့ၢ်ဝဲဒၣ်တၢ်လုၢ်တၢ်လၢ်ထူသနူတခါလၢ အိၣ်ဒီးအသးသမူ ခီပညီန့ၣ် အိၣ်မူဂဲၤမး ပှၤကိးနဂၤန့ၣ် မ့ၢ်လဲၤဝဲနုာ်ဘၣ်လၢဖဲန့ၣ်န့ၣ် ဘၣ်လီၤနၤ တၢ်မုာ်တၢ်ပျီၣ်ဖ့ထံၣ်န့ၣ် ဟဲပၢၢ်ထီၣ်ယွၤလီၤကယၢ်ပာ်တဲဝဲဒၣ်. ဝံၤဘျီန့ၣ်ဒီး တဲဝဲဒၣ် สะท้อนทั้งภาพความสนุกสนาน การผสมผสานระหว่างวัฒนธรรมดั้งเดิม และความร่วมสมัย ပာ်ဖျါထီၣ်စ့ၢ်ကီးဝဲဒၣ်တၢ်ဂီၤ လၢပှၤလဲၤလိာ်ကွဲဝဲဒၣ်သ့ၣ်တဖၣ်န့ၣ် အိၣ်ဒီးတၢ်မုာ်တၢ်ပျီၣ်ဆံးဒိၣ်လဲၣ်. ဝံၤဘျီန့ၣ် တဲဝဲဒၣ် နီၢ်ကီၢ်တၢ်လီၢ်န့ၣ် မ့ၢ်ဝဲဒၣ် တၢ်လုၢ်တၢ်လၢ်လၢပျၢၤလၢကစၢၢ်တခါ ဘၣ်ဆၣ်နာ်က့ဒီး ခဲခါအံၤန့ၣ် တဲဝဲဒၣ် တၢ်လုၢ်တၢ်လၢ်လၢပျၢၤ ဒီးစိၤဆၢကတီၢ်ခဲအံၤ mix လီၤအသးန့ၣ် ပှၤကဲထီၣ်မးလၢနပၣ်တ့ၢ် မုာ်ဂ့ၤမးပျီၣ်ဂ့ၤမးန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်သန့လၢအမ့ၢ် လၢအဂုၤအဂၤသ့ၣ်တဖၣ် ကိးဝဲဒၣ်စု Newswire လၢအိၣ်ဝဲဒၣ်လၢအမဲရကၤ အဆၢခိၣ်တကပၤ အဝဲဒၣ်ပတြၢၤစ့ၢ်ကီးဝဲဒၣ် လၢယိၤအတၢ်လီၢ်န့ၣ် တဲဝဲဒၣ်လၢ World Water Festival ကိးဝဲဒၣ်မံၤကန့ၣ်ညါ, တမ့ၢ်လၢ Songkran Day တမ့ၢ်ဘၣ်, ကိးဝဲဒၣ်လၢ World Water Festival လၢအပတီၢ်လၢဟီၣ်ခိၣ်ဒီဖျၢၣ်ညါ จนมีบทบาทสำคัญในการขับเคลื่อนเศรษฐกิจและการท่องเที่ยวของไทย အပတီၢ်တုၤလၢတဲဝဲဒၣ် တၢ်လုၢ်တၢ်လၢ်တၢ်လူၤထံတခါအံၤန့ၣ် မ့ၢ်စ့ၢ်ကီးဝဲဒၣ် တၢ်ဒုးကဲထီၣ်ဝဲဒၣ်ကျိၣ်စ့ အါအါဂီၢ်ဂီၢ်, ပှၤလဲၤန့ၣ် ပှၤကဘၣ်အီၣ် ပှၤကဘၣ်ပှ့ၤ ပှၤကဘၣ်မတၤဒ်လဲၣ် ကကန့ၣ်မး, မ့ၢ်စ့ၢ်ကီးဝဲဒၣ်တၢ်ဒုးတရံးဝဲဒၣ်မုၢ်ကျိၤဝဲၤကွာ် ဒီးတၢ်ဟဲဟးလိာ်ကွဲလၢကီၢ်ကၠီၣ်တဲၣ်စ့ၢ်ကီးန့ၣ်လီၤ. ပှၤကွဲးတၢ်တခါအံၤ အဖးဘၣ်ညါနၤ ဝံၤဘျီန့ၣ် တဲဝဲဒၣ်လၢ นอกจากนี้ ยังมีการนำเสนอมาตรการดูแลความปลอดภัยของประเทศไทย ทั้งด้านกำกับดูแลพฤติกรรมที่เหมาะสม การป้องกันอุบัติเหตุ และการสร้างสภาพแวดล้อมที่ปลอดภัยสำหรับประชาชนและนักท่องเที่ยว အဝဲတၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢတကတီၢ်ဃီစ့ၢ်ကီး ဖဲတၢ်လိာ်ကွဲထံမုာ်မုာ်ပျီၣ်ပျီၣ်အဆၢကတီၢ်ခါန့ၣ် ပှၤဘၣ်မူဘၣ်ဒါ ဒ်အမ့ၢ်ပၢၤကီၢ်သ့ၣ်တဖၣ် ဒ်အမ့ၢ်ပှၤလၢ လဲၤမၤစၢၤပၢၤကီၢ်အတၢ်သ့ၣ်တဖၣ် ပှၤလၢအမုာ်သးမၤကလီတၢ်သ့ၣ်တဖၣ်န့ၣ် ဘၣ်ခိးကွၢ်ထွဲစၢၤ ပှၤအါဒံအါဂၤအတၢ်သကဲးပဝးလၢတၢ်လိာ်ကွဲထံမုာ်မုာ်ပျီၣ်ပျီၣ်အဆၢကတီၢ်ခါ ဒ်သိးဒီး ပှၤဟးဘုးဟးကလၢတၢ်ဒူၣ်န့ၣ် သုတအိၣ်သုတကဲထီၣ်တဂ့ၤ, ဝံၤဘျီန့ၣ်ဒီး ကွၢ်ထွဲစၢၤစ့ၢ်ကီး ဒ်သိးဒီးတၢ်ဘၣ်ဒိဘၣ်ထံး သုတကဲထီၣ်တဂ့ၤ, တၢ်ခဲလၢာ်ခဲဆ့န့ၣ်ဒီး ပကတဲတ့ၢ်မးလၢက safety ဝဲဒၣ် လၢပှၤလၢအလဲၤဟးလိာ်ကွဲသ့ၣ်တဖၣ်အဂီၢ် ဃုာ်ဒီးပှၤ tourist သ့ၣ်တဖၣ်အဂီၢ်, ဝံၤဘျီန့ၣ်ဒီး အဝဲဒၣ်တၢ်ကစီၣ် The Straits Times အဝဲပာ်ဖျါထီၣ်စ့ၢ်ကီးဝဲဒၣ် လၢတၢ်ဘျၢအထံၣ် 10 လၢတၢ်လိာ်ကွဲထံလၢကီၢ်ကၠီၣ်တဲၣ်တဘျီညါအံၤ အိၣ်စ့ၢ်ကီးဒီးတၢ်တြီ တၢ်တခါန့ၣ် ဒ်ယတဲဂုာ်တ့ၢ်သကိး ဃိးထံၣ်လီၤ. ဘၣ်ဆၣ်သနာ်က့ဖဲအံၤန့ၣ် တဲဝဲဒၣ်အိၣ်အထံၣ် 10 ညါ ဘၣ်ဃးဒီးတၢ် စုချ့ခီၣ်ချ့သ့ၣ်တဖၣ်မ့ၢ်ဂ့ၤ, ဝံၤဘျီန့ၣ်ဒီးတဘၣ်ဟးပဲန့ၢ်ပှၤသနာ်ခါလၢပှၤတအဲၣ်ဝဲဒၣ်ဘၣ်သ့ၣ်တဖၣ်တဂ့ၤ, ဝံၤဘျီန့ၣ်ဒီးဟးကၠီၤကျိလၢအခးထံဆူၣ်သ့ၣ်တဖၣ်တဂ့ၤ, အဝဲန့ၣ်ဒီးတဲဝဲဒၣ်မ့ၢ်ဝဲဒၣ် အတီၤပတီၢ်တခါလၢ ဟီၣ်ခိၣ်ဒီဖျၢၣ် အပတီၢ်ညါ အခီပညီန့ၣ် နဟဲလိာ်ကွဲန့ၣ် နသူၣ်မုာ်နသးမုာ်သ့လီၤ လၢတၢ်ဘၣ်ဒိဘၣ်ထံးတၢ်မတၤဒ်လဲၣ် တကဲထီၣ်သးဒီးနၤဘၣ်န့ၣ်လီၤ. ဝံၤဘျီန့ၣ်ဒီးလၢအဝဲဒၣ်ထီထီထီ ဘၣ်ဃးဒီးတၢ်ဟဲဟးလိာ်ကွဲ အကရၢလၢကီၢ်ကၠီၣ်တဲၣ်ပူၤ အဝဲတယာ်ဝဲဒၣ် လၢတၢ်ဟဲဟးလိာ်ကွဲလၢကီၢ်ကၠီၣ်တဲၣ်ဖဲတၢ်လီၢ်တၢ်တနံၣ်ညါအံၤ စးထီၣ်လၢလါအ့ဖြ့ၣ် 11 သီတုၤလၢ 15 သီန့ၣ် က့န့ၣ်ကဟဲဝဲနုာ်ဝဲဒၣ်လၢကီၢ်ကၠီၣ်တဲၣ်ပူၤန့ၣ် အကကွဲၢ် 3 ကလီၢ် ဒီး 350 ကကွဲၢ်, ဝံၤဘျီန့ၣ်ဒီး ထံဂုၤကီၢ်ဂၤဟဲဟးလိာ်ကွဲလူထံန့ၣ် တယာ်ဝဲဒၣ်ကအိၣ်ဝဲဒၣ်အဂၤ 5 ကလီၢ်, ဒီးကျိၣ်စ့လၢ ကဟဲနုာ်ဝဲဒၣ်ထဲပှၤ tourist သ့ၣ်တဖၣ်န့ၣ်ဒီး ကဟဲကၠီၤဝဲဒၣ်က့ၤ 8100 ကကွဲၢ်, ဒီးအဃိသတးဒီးန့ၣ်ဒီး တယာ်ဝဲဒၣ် ကအါထီၣ်ဝဲဒၣ်အါန့ၢ်ဒံးလၢမဟိတနံၣ်န့ၣ် 60000 ညါန့ၣ်လီၤ. အဝဲန့ၣ်အိၣ်ဒီးတၢ်မၤနီၣ်မၤဃါ ကၠၢ်ကၠၢ်နးနးနၤဧၢ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ကကါအံၤ, ပှၤကတိၤတၢ်ပၢန့ၣ် အဝဲစံးကဒီးဝဲဒၣ်, တဲဝဲဒၣ် รัฐบาลมีความมุ่งมั่นที่จะส่งเสริมมรดกภูมิปัญญาทางวัฒนธรรม และขับเคลื่อนเทศกาลสงกรานต์ให้เป็นเครื่องมือสร้างโอกาสทางเศรษฐกิจและสังคม တဲဝဲဒၣ်လၢကီၢ်ကၠီၣ်တဲၣ်ပဒိၣ်န့ၣ်ဒီး အဝဲဒၣ်ကဆီၣ်ထွဲဝဲဒၣ် ဘၣ်ဃးဒီးတၢ်လုၢ်တၢ်လၢ်တခါအံၤန့ၣ် ဒ်သိးဒီးကမ့ၢ်ဝဲဒၣ်တၢ်လုၢ်တၢ်လၢ်လၢ အဒုးတရံးအသးဘၣ်ဃးဒီးမုၢ်ကျိၤဝဲၤကွာ်သ့ၣ်တဖၣ်စ့ၢ်ကီး, โดยมุ่งเน้นการกระจายโอกาสสู่ทุกภูมิภาค เพื่อยกระดับขีดความสามารถในการแข่งขันของไทยในเวทีโลกอย่างเต็มภาคภูมิ အဝဲဆူမဲာ်ညါန့ၣ်ဒီး အဲၣ်ဒိးဟ့ၣ်ဝဲဒၣ်လၢ ပကတဲတ့ၢ်မးလၢပှၤ tourist သ့ၣ်တဖၣ်န့ၣ် ကဟဲနုာ်လီၤဟဲအါထီၣ် ဝံၤဘျီန့ၣ်ဒီး တၢ်လီၢ်န့ၣ်ဒီး ကပြၢသးသးလၢ ကီၢ်ကၠီၣ်တဲၣ်ဒီတဘ့ၣ်ကန့ၣ်မး, မ့မ့ၢ်လၢမဲၢ်ဆီးပူၤန့ၣ်ဒုး တၢ်လီၢ်လၢပှၤပံာ်ဃာ်ကျဲအိၣ်တတီၤခံတီၤက့ၤ, ပှၤလူထံခၣ်သၣ်ဒ်သိးဒီး ယဒိဂ့ၤသုလၢတၢ်ဂီၤမူပူၤန့ၣ် နီၣ်ကါခီၣ်ကွံာ်မးက့လီၤ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် ท่านนายกรัฐมนตรีชื่นชมความสำเร็จของการจัดงานสงกรานต์ทุกพื้นที่ทุกจังหวัดของไทย ဘၣ်ဃးဒီးတၢ်ဂ့ၢ်တခါအံၤ ကီၢ်ကၠီၣ်တဲၣ်အကီၢ်ခိၣ် အနုထံ သနာ်က့ စံးဘျုးစံးဖှိၣ် ဒီးပတြၢၤစ့ၢ်ကီးဝဲဒၣ် ကီၢ်ဆၣ်ကီၢ်ရ့ၣ်ကိးဘ့ၣ်ဒဲးလၢမၤဝဲဒၣ်တၢ်လီၢ်တနံၣ်ညါအံၤ ဂ့ၤဒိၣ်မးန့ၣ်လီၤ. အဝဲအံၤန့ၣ် တဲဝဲဒၣ်မ့ၢ်တၢ်မၤသကိးဝဲဒၣ်လၢ ပှၤဘၣ်မူဘၣ်ဒါ လၢပဒိၣ်မ့ၢ်ဂ့ၤ ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်မ့ၢ်ဂ့ၤ ဒီးကမျၢၢ်သ့ၣ်တဖၣ်မ့ၢ်ဂ့ၤ မၤသကိးဝဲဒၣ် ဒ်သိးဒီး တၢ်မုာ်တၢ်ပျီၣ်အဆၢကတီၢ်လၢအမ့ၢ်တၢ်လီၢ်အံၤန့ၣ်ဒီး ကအိၣ်ဂၢၢ်ဆိးကျၢၤဝဲဒၣ်, တဲဝဲဒၣ်လၢတၢ်လီၢ်ပှၤဟဲဂဲၤလိာ်ကွဲန့ၣ် တလိၣ်လၢပှၤကဘၣ်တဲယိၤကျိာ်ဘၣ်ဘၣ်, တလိၣ်လၢပှၤကဘၣ်တဲကီၤလၤဝါကျိာ်ဘၣ်ဘၣ်, လၢနလဲၤဝဲနုာ်ထံကီၢ်န့ၣ် နဒွးဘၣ်လီၤ, နခးထံယၤခးထံ ဟ့ဟ့ဟါဟါကယၢ်ပာ်ကလးနဝံၤလီၤ. အဃိသတးဒီးန့ၣ် တဲဝဲဒၣ် สะท้อนพลังของวัฒนธรรมไทยที่สามารถเชื่อมโยงรอยยิ้ม ความอบอุ่น และมิตรภาพข้ามพรมแดนได้อย่างแท้จริง အဝဲအံၤန့ၣ် တဲဝဲဒၣ်မ့ၢ်ဝဲဒၣ်တၢ်လုၢ်တၢ်လၢ် တၢ်လီၢ်အတၢ်လုၢ်တၢ်လၢ်တခါလၢ join ဝဲဒၣ် ဟီၣ်ခိၣ်ဒီတဖျၢၣ် လၢတၢ်နံၤကမှံ လၢတၢ်မုာ်သူၣ်မုာ်သး လၢတၢ်ရ့လိာ်မုာ်လိာ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်တၢ်လီၢ်အဂ့ၢ်အကျိၤလၢထံဂုၤကီၢ်ဂၤသ့ၣ်တဖၣ် ပတြၢၤအီၣ်အူဝဲဒၣ်ဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.